လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တဟါညါယကဟဲသိၣ်လိသုဘၣ်ဃးဒီးယိၤကျိာ်တဖျၢၣ်နၤ, ယိၤကျိာ်တဖျၢၣ်အံၤန့ၣ် ယဆိကမိၣ်တဘျုးသီညါလံ, ယမ့ၢ်တဲလီၤဘၣ်ဃးဒီးတၢ်လံၣ်တၢ်ခံအဂ့ၢ်န့ၣ် ပှၤတနီၤတဲယၤတဲတၢ်ဘၣ်အၢတဲတၢ်ဘၣ်သီ, ယမ့ၢ်တဲလီၤတၢ်ကစီၣ်မ့ၢ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်ဒ်န့ၣ်သ့ၣ်တဖၣ်န့ၣ် တနီၤနီၤကနၣ်ဝဲဒၣ်တမုာ်ဘၣ်, ပတီၢ်တုၤလၢဆှၢန့ၢ်အ message မးအိၣ်ဒံး, တဲဝဲဒၣ်လၢ တဲလီၤတၢ်ဘၣ်အၢဘၣ်သီကကန့ၣ်မး ဘၣ်ဆၣ်သနာ်က့ဒီး ယတဆိကမိၣ်တၢ်နီတမံၤဘၣ် ဘၣ်မနုၤအဃိသတးလဲၣ် တၢ်လၢတၢ်ကစီၣ်န့ၣ်ဒီးတၢ်ကစီၣ်လီၤ. အဃိသတးဒီးတဟါညါအံၤန့ၣ် ဘၣ်ဃးဒီးပှၤပိာ်မုၣ်အကံၢ်ခါထံးန့ၣ် ယဆိကမိၣ်သး ပှၤလၢအမၤလိဘၣ်ယိၤကျိာ်သ့ၣ်တဖၣ် လီၤဆီဒၣ်တၢ်ပဒီပုၢ်ဝဲၢ်ပှၤကညီဖိ အိၣ်လၢဒုက္ခသည်မ့ၢ်ဂ့ၤ အိၣ်လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ လၢအတမၤလိဘၣ်လံာ်ယိၤဘၣ်သ့ၣ်တဖၣ်မ့ၢ်ဂ့ၤ သုကနၢ်ဟူဘၣ်ဒၣ်ဃီ ဘၣ်ဃးဒီးပှၤပိာ်မုၣ်အကံၢ်ခါထံး ယိၤကိးဝဲဒၣ်ပှဲၤမျိုးလဲၣ်န့ၣ် ဘၣ်ဆၣ်သနာ်က့ဒီး မ့ၢ်သုသ့ၣ်ညါပှဲၤမျိုးလဲၣ်ဒီး ယတဲတဘၣ်ဘၣ်. တၢ်ကတိၤတိခိၣ်တဖျၢၣ်န့ၣ်ဒုး ပှၤကိးဝဲဒၣ်ပှၤပိာ်မုၣ်ကံၢ်ခါထံး ယိၤကိးဝဲဒၣ်လၢဟံၣ်, တၢ်တခါန့ၣ်ဒုး ယဆိကမိၣ်သး ပှၤကိးနီၢ်ဂၤဒဲးသ့ၣ်ညါဝဲဒၣ်ဂ့ၤမး, တလိၣ်ဖျိကၠိဘၣ်ဂ့ၤဂ့ၤ, ထီၣ်ကၠိဖျိတတီၤမ့ၢ်ဂ့ၤ ခံတီၤမ့ၢ်ဂ့ၤ လွံၢ်တီၤမ့ၢ်ဂ့ၤ ဃုတီၤမ့ၢ်ဂ့ၤ နကိးထီၣ်ဟံၣ်နအါဒိးထီၣ်နါကိးဂၤဒဲးပြး, ကနၣ်ဝဲဒၣ်သ့ဂ့ၤကတၢၢ် တၢ်တထံၣ်အံၤန့ၣ် တဖျိကၠိဘၣ်နာ်က့ နကိးထီၣ်ဟံၣ်န့ၣ် ပှၤ အနူ ပှၤဒိးထီၣ်အနၢ်ဂ့ၤမး, အဝဲန့ၣ်မ့ၢ်ဝဲဒၣ်တၢ်ကတိၤတထံၣ်လၢပနၢ်ဟူအီၤ ပှၤကတိၤဝဲဒၣ်တကုၤဆးဒးကလး, ပနၢ်ဟူစးထီၣ်လၢပနီၢ်ဆံး, မ့ၢ်တၢ်ကတိၤလၢပှၤသူဝဲဒၣ် ပကတဲတ့ၢ်မးလၢ လၢလံာ်လၢလဲၢ်ပူၤနာ်က့အိၣ်, ကိးဝဲဒၣ်လၢဟံၣ် အဝဲန့ၣ် ပှၤပိာ်မုၣ် အကံၢ်ခါထံး တၢ်ကိးတိခိၣ်တမျိုး, ဆူမဲာ်ညါတမျိုးန့ၣ် ယိၤကိးဝဲဒၣ်လၢခိၣ်, အဝဲန့ၣ် ပှၤပိာ်မုၣ်အကံၢ်ခါထံးက့လီၤ. ယိၤကိးဝဲဒၣ်လၢခိၣ် တၢ်တခါန့ၣ်ဒီး ဒ်သိးဒီးပှၤပိာ်မုၣ် ယိၤမုၣ်အမံၤဟူတဂၤ ကိးဝဲဒၣ်အမံၤလၢ ချယ်ရီสามโคก, တၢ်တခါန့ၣ် အခီပညီ အမံၤလၢ ချယ်ရီสามโคก န့ၣ် အခီပညီ ပဲပဲအိၣ်သၢဘ့ၣ် ကကန့ၣ်မး, နမ့ၢ်ကိးလၢခိၣ်န့ၣ် ပသ့ၣ်ညါလၢပှၤကိးဝဲဒၣ်ပှၤပိာ်မုၣ်အကံၢ်ခါထံး တၢ်ကတိၤတမျိုးစ့ၢ်ကီး, အဝဲန့ၣ်ခံမျိုးတမျိုးလံ, တိခိၣ်တခါန့ၣ်ဟံၣ်, ခံခါတခါန့ၣ်ခိၣ်, သၢခါတခါန့ၣ် ကိးဝဲဒၣ်လၢပံ ပံ ထဲန့ၣ်လီၤ, စ့ပံ ခါပံ ယယၤန့ၣ်, အဃိသတးဒီးန့ၣ်ဒီး အဝဲန့ၣ် ဘၣ်တၢ်ကိးစ့ၢ်ကီးဝဲဒၣ်ပှၤပိာ်မုၣ်အကံၢ်ခါထံး, ယိၤကိးဝဲဒၣ်တမျိုးစ့ၢ်ကီး, ပံ ဒ်သိးဒီးတၢ်သးဝံၣ်အိၣ်တဖျၢၣ်, ပူနံၣ်အံပံအံပံအံပံ ယၤန့ၣ်မး, အခီပညီန့ၣ် ဆွဲၣ်တံၢ်ယလံယလံယလံ ယယၤန့ၣ်န့ၣ်, အဝဲန့ၣ်ဒီးပှၤကိးဝဲဒၣ်ပှၤပိာ်မုၣ်အကံၢ်ခါထံးတၢ်ကိးသၢခါတခါ ယိၤကိးဝဲဒၣ်လၢပံ, ကဲ ပကလဲၤလၢလွံၢ်ခါတခါ, လွံၢ်ခါတခါန့ၣ် ယဆိကမိၣ်သးပှၤတနီၤဒုးကနၢ်ဟူဝဲဒၣ်လံစ့ၢ်ကီး, ယိၤကိးဝဲဒၣ်လၢ จิ๋ม, จิ๋ม ကွၢ်လၢယထးခိၣ်န့ၣ် จิ๋ม, အဝဲန့ၣ် တၢ်တခါန့ၣ် ပှၤသူဒီးပှၤဖိသၣ်, အခီပညီပှၤမုၣ်ပှၢ် မ့ၢ်အိၣ်ဒီးအဖိမုၣ်ကကန့ၣ်န့ၣ်ဒီး အဝဲ မ့ၢ်ဒုးလုၢ်အဖိထံမဒုမတၤကကန့ၣ်ဒီး သ့ဃၢၤ, တၢ်တခါန့ၣ် တဲဝဲဒၣ်လၢ หลังจิ๋ม ကကန့ၣ်မး, ပှၤသူဝဲဒၣ်လၢပှၤ ဖိဒံဖိသၣ်နီၢ်ဆံးသ့ၣ်တဖၣ်, အဝဲန့ၣ် မ့ၢ်ဝဲဒၣ်တၢ်ကိးစ့ၢ်ကီးပှၤပိာ်မုၣ်အကံၢ်ခါထံးတခါ ကိးဝဲဒၣ်လၢ จิ๋ม, ဆူမဲာ်ညါတခါန့ၣ် ယိၤကိးဝဲဒၣ်လၢ ပူ, ပူန့ၣ်ဒ်ဆွဲၣ်န့ၣ်လီၤ. တၢ်တခါန့ၣ် ပှၤကညီနာ်က့ကိးလၢဆွဲၣ်က့လီၤ. ပှၤကညီကိးဒၣ်လၢဆွဲၣ်မိၢ်ဃး ဆွဲၣ်ဃး ဆွဲၣ်မတၤဒ်လဲၣ် ကွၢ်လၢဘၣ်သးကိးန့ၣ် ယိၤကိးဝဲဒၣ်လၢပူ, ကိးစ့ၢ်ကီးဝဲဒၣ်ပှၤပိာ်မုၣ်အကံၢ်ခါထံးတၢ်ကိးလွံၢ်ခါတခါ, တိၢ်နီၣ်ဃာ်အီၤ ဟံၣ်, ခိၣ်, ပံ, จิ๋ม, ပူ, ဟံၣ်, ခိၣ်, ပံ, မ့ၢ် จิ๋ม, ပူ ယဲၢ်ခါ, ပူ, ဃုခါတခါန့ၣ် ကိးဝဲဒၣ်လၢ แมงมุม, แมงมุม န့ၣ် ကပီၤတၤသူ, ပှၤကညီနာ်က့ကိးယ့နၤ, ကပီၤမိၢ်ဃး ကပီၤတၤသူ ကပီၤဃးနါ ကပီၤမတၤဒ်လဲၣ်, ကွၢ်လၢဘၣ်သးကိးန့ၣ် ယိၤကိးဝဲဒၣ်လၢ แมงมุม စ့ၢ်ကီး, ကိးဝဲဒၣ်ပှၤကံၢ်ခါထံးလၢ แมงมุม စ့ၢ်ကီး, အဃိသတးဒီးန့ၣ်ဒီး ယိၤနာ်က့နကိးယါန့ၣ်န့ၣ် သ့ၣ်ညါဝဲဒၣ်လီၤ. ယိၤကလုာ်မး နမ့ၢ်ကိးလၢ แมงมุม န့ၣ် သ့ၣ်ညါဝဲဒၣ်လီၤ. ဘၣ်ဆၣ်သနာ်က့ဒီး နမ့ၢ်တယၢၤထီၣ်တၢ်ဟူးတၢ်ဂဲၤဘၣ် အိၣ်နကိးလိာ် แมงมุม ယါန့ၣ်ဒုး ဘၣ်တဘၣ်တသ့ၣ်ညါဝဲဒၣ်ဘၣ်သ့. မ့မ့ၢ်တဲဒၣ်တပိာ်မုၣ်တဲလၢခိၣ်လၢကွဲၤတၢ်ပိာ်မုၣ်မနုၤမတၤ ဃ့ကွၢ်ကွၢ် แมงมุม တထံၣ် ကကန့ၣ်န့ၣ်ဒုးအီၣ်ဝဲဒၣ်ဘၣ်လီၤ. အဝဲန့ၣ်တမ့ၢ်နဃ့ကွၢ်ကပီၤလၢအစံၣ်လၢလၢာ် ခရူၣ်ခရူၣ်ခရူၣ်ဒူၣ်န့ၣ်ဘၣ် နဃ့ကွၢ်အတၢ်တဘ့ၣ်န့ၣ်လီၤ. အဝဲန့ၣ်ဃုခါတခါ, နွံခါတခါန့ၣ် ကိးဝဲဒၣ်လၢ หอย, တၢ်လၢ หอย န့ၣ် အခီပညီချိၣ်, အဝဲဒၣ်ဘၣ်မတၤဒ်လဲၣ်ကိးဝဲဒၣ်လၢ หอย န့ၣ် တၢ်လၢပှၤပိာ်မုၣ် အတၢ်တခါန့ၣ် ဘၣ်ဘျီဘျီန့ၣ် အလဲၤလီၤဂာ်လိာ်သးဒီးချိၣ်မးနီၤ, ချိၣ်တံၢ် ဘၣ်တခါခါ ပှၤမ့ၢ်အိးထီၣ်ဝဲဒၣ်န့ၣ်ဒီး နကွၢ်မဲာ်သၣ်လဲၤလီၤဂာ်လိာ်သး, အဃိသတးဒီးန့ၣ်ဒီး ယိၤန့ၣ် အဟးအီၣ်ဒိးတၢ်သ့မး ကွၢ်ဝဲဒၣ်တၢ်လဲၤလီၤဂာ် ဒီးပှၤပိာ်မုၣ်အတၢ်တဘ့ၣ်အဃိဒီး ပကိးလိာ်ကိးဃီၤဝဲဒၣ်လၢချိၣ်ကကန့ၣ်ဒီးအိၣ်က့ၤ, หอย အဝဲန့ၣ်ကိးဝဲဒၣ် နွံခါတခါ, ဃိးခါတခါန့ၣ် တၢ်တခါအံၤန့ၣ် မ့ၢ်တၢ်ကတိၤလၢပှၤစးထီၣ်သူဝဲဒၣ် တတီၤဖိလံ, ကအိၣ်လၢအနံၣ်လံ ကိးဝဲဒၣ် ကံၣ်မံၣ်, အဝဲန့ၣ် တၢ်လၢ จิมมี่ န့ၣ် အခီပညီန့ၣ် ယဆိကမိၣ်သးကဟဲတမံၤဃီဒီး จิ๋ม န့ၣ်လီၤ. ဘၣ်ဆၣ်နာ်က့ဒီး အဝဲဆီတလဲက့ၤဝဲကိးမုာ်ထီၣ်က့ၤဝဲဒၣ် လၢ จิ๋ม အလီၢ်န့ၣ် ကိးက့ၤဝဲဒၣ်လၢ จิมมี่ ကန့ၣ်န့ၣ် ကွၢ်ယထးခိၣ်နီၤ จิมมี่ တမ့ၢ် จิมมี่ ဘၣ်, နကိးလၢယိၤနဘၣ်ကိးမ့ၢ်လိၤ ပှၤတဂၤ လဲၤကိးလၢ จิมมี่ ယိၤမုၣ်ကနၣ်တသ့ဘၣ်, ဘၣ်မၤလၢ จิมมี่ လၢ အဝဲန့ၣ်ကနၣ်ဝဲဒၣ်သ့လီၤ. မ့ၢ်ဝဲဒၣ်ပှၤပိာ်မုၣ် အကံၢ်ကါထံးတမံၤစ့ၢ်ကီး, ဒီးဝံၤဘျီန့ၣ် ပှၤပိာ်မုၣ်အကံၢ်ကါထံးခွံထံၣ်တထံၣ် တၢ်ကတိၤတခါအံၤန့ၣ် မ့ၢ်တၢ်ကတိၤပှၤစးထီၣ်ကတိၤဝဲဒၣ်တယံာ်ဒံးဘၣ်. အကံၢ်ကါထံးတခါအံၤ ကိးဝဲဒၣ်လၢ ကံ ကးဒိၣ်အံလီၤ, ကးအံကံလီၤ. ကံ အဝဲန့ၣ်အခီပညီ တၢ်လၢကံ ယဆိကမိၣ်သးလၢအကကိးဝဲဒၣ်တိခိၣ်န့ၣ် ဒုးကကိးဝဲဒၣ်လၢဟံၣ်မး, ဘၣ်ဆၣ်နာ်က့ဒီးမ့ၢ်ကိးလၢဟံၣ်န့ၣ်မတၤ အဖျါတဃံဘၣ်, ကကန့ၣ်န့ၣ် အဃိသတးကိးဝဲဒၣ်လၢကံ မၤမုာ်ထီၣ်က့ၤဒၣ်တစဲးဖိ, ကးအံကံ ကံ เจ็บကံ ကကန့ၣ်န့ၣ် ပဲပဲဆါ เจ็บကံ ကိးမုာ်ထီၣ်က့ၤဝဲဒၣ်, အဃိသတးဒီးကံသနာ်က့ မ့ၢ်တၢ်ကိးဝဲဒၣ်ပှၤပိာ်မုၣ် အကံၢ်ကါထံးတမံၤစ့ၢ်ကီးန့ၣ်လီၤ. ပှၤကနၣ်မုာ်ဂ့ၤမး ကိးဝဲဒၣ်ကံ จิมมี่ จิ๋ม တၢ်လၢနကနၣ်မုာ်ခဲလၢာ်လီၤ. ဒီးအကတၢၢ်တထံၣ် အကတၢၢ်တထံၣ်န့ၣ် ဒ်ယဆိကမိၣ်သးပှၤတနီၤနီၤန့ၣ် ဘၣ်တဘၣ်တသ့ၣ်ညါဝဲဒၣ်ဘၣ်နၤ, ဘၣ်ဆၣ်သနာ်က့ဒီးန့ၣ် ဒ်ဘၣ်တၢ်ကိးအီၤအါစ့ၢ်ကီး, ကိးဝဲဒၣ်လၢ น้องสาว น้องสาว တၢ်လၢ น้องสาว ဒီးအခီပညီဒ့မုၣ်လဲၣ်, အခီပညီဒ့မုၣ်လီၤ ကိးဝဲဒၣ်လၢ น้องสาว အဃိသတးဒီးန့ၣ်ဒီး အဝဲဒၣ် ယကဆီၣ်ပံာ်ဒ်ပှၤကိးယၤတဂၤ น้องสาว န့ၣ်ဒီး အဝဲ နမ့ၢ်ကိးလၢပှၤကညီကျိာ်ဒီး အခီပညီလၢဒ့မုၣ်မး, ဒ့မုၣ်ဘၣ်ဆၣ်သနာ်က့ဒီးန့ၣ် မ့မ့ၢ်လၢယိၤမုၣ်န့ၣ်ဒုး နတဲလၢ น้องสาว န့ၣ်ဒုး တနီၤနီၤန့ၣ် ကဆိကမိၣ်သးလၢအပုၢ်ဒ့မုၣ် ဘၣ်ဆၣ်သနာ်က့ဒီး တနီၤနီၤန့ၣ်ဒုး နမ့ၢ်ကွၢ်လီၤလၢအတၢ်တခါန့ၣ် တဲလၢ น้องสาว န့ၣ် အတယာ်ဝဲဒၣ်ဘၣ်ဒံးကီးလီၤ, အတၢ်တဘ့ၣ်န့ၣ်လီၤ. အဃိသတးဒီးန့ၣ် သုမ့ၢ်တဲတၢ်တယိၤမုၣ်ဘၣ်ဘျီန့ၣ် သုဘၣ်ပလီၢ်သး น้องสาวสวยไหม န့ၣ် အခီပညီအိၣ်ခံမံၤအီၤ နဒ့မုၣ်ဒိၣ်တၢ်ဂ့ၤဧါ မ့တမ့ၢ်ဘၣ်ဃီ နတၢ်တခါန့ၣ် အဒိၣ်တၢ်ဂ့ၤဧါ. အဃိသတးဒီးန့ၣ် အဝဲအမျိုး 10 လၢယတဲပၠးက့ၤသု ဟံၣ်တခါ ခိၣ်တခါ ပံးတခါ จิ๋มတခါ ပူတခါ แมงมุมတခါ หอยတခါ จิมมี่တခါ ကံတခါ น้องสาวတခါ အဝဲအံၤန့ၣ်မ့ၢ်ဝဲဒၣ် ယိၤ အတၢ်ကိးဝဲဒၣ်ပှၤပိာ်မုၣ်အကံၢ်ကါထံး မျိုး 10 လၢယမၤနီၣ်မၤဃါဃးဘၣ်န့ၣ်လီၤ. မ့ၢ်သုသ့ၣ်ညါအါန့ၢ်ယၤဒံးဧါ, အိၣ်ပူၤမျိုးပူၤမျိုးဒံးဧါ, သုဟဲ comment လီၤလၢ ယ YouTube comment ပူၤသ့, အဝဲန့ၣ်ယိၤကိး ပှၤပဲပဲတဘ့ၣ်န့ၣ် အမျိုး 10 ဒ်သိးလၢယတဲပၠးသုအံၤန့ၣ်လီၤ. ဒုးသ့ၣ်ညါသုထဲအံၤလီၤ. တၢ်ဘျုး.